ပဆိစံးဘျုးက့ၤကစၢ်ယွၤအဘျုးအဖှိၣ် လၢအပာ်မူပှၤ ဒီးဆှၢပှၤ, ဒီးပစံးသ့လၢ 2020 နံၣ် လါအကတၢၢ်တလါ, ဒီးဘူးဒီးလၢ ပကနုာ်လီၤဘၣ်ဆူခရံာ်အနံၣ် 2021 နံၣ်လီၤ. အဃိဒီး သးအိၣ်ဆၢဂ့ၤဆၢဝါဘၣ် ပှၤကညီဘျၢထံခဝ့ၡၢၣ် ဖိလံၤလၢအမ့ၢ်ယွၤအပှၤဂီၢ်မုၢ်ကိးဂၤဒဲးလၢ ဒ်လံာ်စီဆှံဖိအသိးလီၤ. ယွၤပကစၢ်ယ့ၣ်ၡူးခရံာ်အပၢ် လၢဆိၣ်ဂ့ၤပှၤလၢကယဲၢ်သးအတၢ်ဆိၣ်ဂ့ၤလၢမူခိၣ်အလီၢ်တဖၣ် လၢခရံာ်အပူၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ပဝဲကိးဂၤဒဲး 2020 နံၣ်အံၤ ပဘၣ်လဲၤခီဖျိ, ပဘၣ်ကွၢ်ဆၢၣ်မဲာ် တဂၤဒီးတဂၤ တဒ်သိး, ယအဲၣ်ဒိးစံးလၢတဒ်သိးသနာ်က့ တၢ်လၢအဒ်သိး လၢပဘၣ်လဲၤခီဖျိအိၣ်, အဝဲန့ၣ်ဒုးပှၤကိးဂၤဒဲးလီၤ. ပှၤထူးပှၤတီၤဂ့ၤ, ပှၤဖှီၣ်ဖိယာ်ဖိဂ့ၤ, ပှၤသးပှၢ်ဂ့ၤ, ပှၤသးစၢ်ဂ့ၤ, ဖိဒံဖိသၣ်ဂ့ၤ, လၢမ့ၢ်ဝဲ COVID-19 အဝဲဒုးပှၤဘၣ်လဲၤခီဖျိတၢ်ကိးဂၤဒဲးလီၤ. လၢပလဲၤခီဖျိတၢ်လၢ 2020 နံၣ်, ပှၤတနီၤနီၤအဂီၢ်န့ၣ် ကဃံးကစ့ဝဲ, ပှၤတနီၤနီၤဒုးခီဖျိလၢတၢ်ဂ့ၢ်အဃိဒီး အတၢ်ဘၣ်ဘျုးဘၣ်ဖှိၣ်ကအိၣ်ဝဲ တဒ်သိးဘၣ်. ဘၣ်ဆၣ်သနာ်က့ တၢ်လၢပဘၣ်လဲၤခီဖျိဒုး ပသမၢတသ့ဘၣ်, ပှၤကိးဂၤဒဲးဃၣ်ဃၣ်လီၤ. ဒီးလၢပလဲၤခီဖျိတၢ်အခါန့ၣ် ပမ့ၢ်က့ၤကွၢ်က့ၤပဝဲပှၤခရံာ်ဖိအတၢ်အိၣ်မူ, ပတၢ်အိၣ်မူတနံၤဘၣ်တနံၤ, တနီၤနီၤပဘၣ်အိၣ်မူကီကီခဲခဲ လၢတၢ်ဘၣ်ယိၣ်ဘၣ်ဘီ, တၢ်ဘၣ်ကိၢ်ဘၣ်ဂီၤ, ဒီးပကနၢ်ဟူဘၣ်တၢ်ကစီၣ်သ့ၣ်တဖၣ်လၢ နံၣ်တနံၣ်လၢ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ ပှၤကိးဂၤဒဲးအဂီၢ်ဒုး တမ့ၢ်ကမ့ၢ်ဘၣ်. ဘၣ်ဆၣ်သနာ်က့ ပမ့ၢ်ဒိသူၣ်ဒိသးဒီး မ့ၢ်စ့ၢ်ကီးဝဲလီၤ. အဃိဒီး ပတၢ်အိၣ်မူပမ့ၢ်က့ၤကွၢ်က့ၤ သမံသမိးက့ၤလၢ 2020 နံၣ် ဒီးတၢ်ဆၢကတီၢ်လၢပကနုာ်လီၤဆူ ခရံာ်အနံၣ် 2021 နံၣ်အဂီၢ်န့ၣ် ဘၣ်သ့ၣ်သ့ၣ် ပကတဲလၢ ပကကွၢ်က့ၤလၢတၢ်လၢအပူၤကွံာ် ဒီးပကလဲၤဆူညါအဂီၢ်, ဒီးတဘျီတခီၣ်န့ၣ် တၢ်လၢ ပကွၢ်က့ၤအီၤန့ၣ် ပဆိကမိၣ်ဒီးပသးခုသ့အလီၢ်သ့ၣ်တဖၣ်အီၤန့ၣ် ပဖီၣ်ဃာ်သ့မး, ဘၣ်ဆၣ်သနာ်က့ တၢ်လၢတၢ်ကိၢ်တၢ်ဂီၤ တၢ်ကီတၢ်ခဲဒုး ပတၢ်မၤတအဲၣ်ဒိးကၠီဃာ်ဒီးကွၢ်ဒီး ပကဟံးန့ၢ်ဝဲအံၤတၢ်မၤလိဒီးပကလဲၤဆူညါ အဝဲန့ၣ်ဒုး ပှၤ ခဲလၢာ်ဃၣ်ဃၣ်မး တမ့ၢ်ကသးလီၤဝဲဘၣ်. အဃိဒီး ပတၢ်အိၣ်မူတၢ်လၢပကဘၣ် တၢ်လၢပကၠီဃာ်သ့ၣ်တဖၣ် ပစှီၤဃာ်သ့ၣ်တဖၣ် ပကဘၣ်ပာ်တ့ၢ်ကွံာ်အီၤကအိၣ်ဝဲ, ဒီးတၢ်လၢအဂ့ၤတဖၣ်ဒုး ပကကၠီဃာ်ဒီးပကစိာ်ဆူမဲာ်ညါကအိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်သနာ်က့ တနံၤညါအံၤ လၢပဝဲကိးဒံကိးနီၢ်ဒဲး ပကဟံးန့ၢ်သးတၢ်ဂံၢ်တၢ်ဘါအဂီၢ် တၢ်လၢပကကၠီဃာ်န့ၣ်တၢ်မနုၤ, ဒီးပကမၤမနုၤလဲၣ်လီၤ. အဃိဒီး တၢ်ဂ့ၢ်မိၢ်ပှၢ်လၢယသးအိၣ် ဟ့ၣ်ခီဟ့ၣ်နီၤန့ၣ် မ့ၢ်ဝဲဒၣ် ဟံးဃာ်ယွၤအတၢ်အၢၣ်လီၤ, ဒီးလဲၤဆူညါလီၤ. ဒီးလံာ်စီဆှံဒုး ယခီၣ်တဃာ်ဒၣ်ဝဲဒၣ်လၢ ယဲၢ်မိၤၡ့အဆၢဒိၣ် 31 အဆၢဖိ 6, ဒီးယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 4 န့ၣ်လီၤ. ဒီးဖဲပကွၢ်က့ၤ ပတၢ်အိၣ်မူဒီး လၢတၢ်ထါသးဝံၣ်ကစၢ်ယွၤအပူၤမး, တၢ်သးဝံၣ်ဖိတယုၢ်လၢ အဟ့ၣ်ဂံၢ်ဟ့ၣ်ဘါ, ဒီးဒုးဆူၣ်ထီၣ်ပသးဂံၢ်ဘါ, အဝဲန့ၣ်မ့ၢ်ဝဲဒၣ် လဲၤတၢ်ဂၢၢ်ဂၢၢ်ကျၢၤကျၢၤ, ဒီးတၢ်သးဝံၣ်ဝဲန့ၣ် အိၣ်ဝဲသၢဆၢမးနီၤ, တၢ်သးဝံၣ်တယုၢ်အံၤ ဘၣ်တၢ်ကွဲးအီၤလၢ 1856 ဒီး 1932 ဘၢၣ်စၢၤ, ပမ့ၢ်ကွၢ်က့ၤ နံၣ်သ့ၣ်တဖၣ်ယံာ်တ့ၢ်မး, ဘၣ်ဆၣ်သနာ်က့ ခီဖျိလၢတၢ်သးဝံၣ်ဖိတယုၢ် ကစၢ်ယွၤအတၢ်အၢၣ်လီၤဒ်လဲၣ်. ဂၢၢ်ဂၢၢ်ကျၢၤကျၢၤယလဲၤယဲလၢညါ, ဆူယလီၢ်ခံတကွၢ်နီတစု, သ့ၣ်ညါထီဘိကစၢ်အိၣ်ဒီးယၤ, လဲၤလၢသူၣ်ခုသးခုအခီၣ်ထံးတဆၢပဝဲန့ၣ်, ပမ့ၢ်ကွၢ်က့ၤဆူယလီၢ်ခံတကွၢ်နီတစု, ဘၣ်သ့ၣ်သ့ၣ်ပကဆိကမိၣ်လၢ အီ ပှၤတဂၤအံၤအတၢ်အိၣ်မူန့ၣ် အလီၢ်ခံန့ၣ်ဘၣ်မနုၤအဃိတကွၢ်ဝဲလဲၣ်. တနီၤနီၤပကွၢ်ဝံၤဒီးပကလဲၤဆူညါအဂီၢ်, ဘၣ်ဆၣ်တကွၢ်နီတစု မ့ၢ်စဲဃဲ, သ့ၣ်ညါထီဘိကစၢ်အိၣ်ဒီးယၤ, ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဒ်ပမ့ၢ်ဟီၣ်ခိၣ်အက့ၢ်အဂီၤအလုၢ်အလၢ်အသိး တၢ်လၢအလီၢ်ခံကဲသးန့ၣ် ပအဲၣ်ဒိးဆိကမိၣ်က့ၤအတနဲနဲ ဘၣ်ဆၣ်သနာ်က့ ပှၤကွဲးထုးထီၣ်တၢ်သးဝံၣ်တယုၢ်အံၤ ဆူယလီၢ်ခံတကွၢ်နီတစု, သ့ၣ်ညါထီဘိကစၢ်အိၣ်ဒီးအလဲၤလၢသူၣ်ခုသးခု, ကလဲၤဒၣ်လၢသူၣ်ခုသးခုလီၤ. ခံဆၢတဆၢ, ဂၢၢ်ဂၢၢ်ကျၢၤကျၢၤတၢ်ကပီၤအကျါ, မၤစၢၤဝံၣ်ဆၢထၢၣ်ပှၤလၢလီၤဃံၤ, မၤသးခုအါထီၣ်ပှၤအကိးဂၤ, ပှၤလၢအဘူးအယံၤ တၢ်သးဝံၣ်အံၤ တဲပှဲၤပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးလီၤ. ပတၢ်အိၣ်မူ ပတၢ်မၤတအဲၣ်ဒိးလဲၤလၢတၢ်ခံးကျါဘၣ်. ပဝဲကိးဂၤဒဲး လဲၤတၢ်လၢတၢ်ကပီၤအကျါ, ပထံၣ်ပခိၣ်ပဃၢၤ လိၣ်ဘၣ်တၢ်မၤစၢၤအါမး, လီၤလီၤဆီဆီတနံၤညါအံၤ ပခိၣ်ပဃၢၤလိၣ်ဘၣ်တၢ်မၤစၢၤအါမး, ပှၤလၢ မုၢ်ကၢၢ်န့ၣ် အလီၤဃံၤလၢအအိၣ်အါဂၤ မၤစၢၤဝံၣ်ဆၢထၢၣ်ပှၤလၢ, မၤစၢၤဝံၣ်ဆၢထၢၣ်ပှၤလၢအလီၤဃံၤ, မၤသးခုအါထီၣ်ပှၤအကိးဂၤ. ပတဲဆၢကတီၢ်ခဲအံၤ တဘျီတခီၣ် ဟံၣ်ဒူၣ်ဃီထၢတနီၤနီၤ ဘၣ်လဲၤခီဖျိတၢ်သူၣ်အုးသးအုး, သးခုကကဲဧါ. ဘၣ်ဆၣ်သနာ်က့ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ကဒဲကဒဲ, မၤသးခုအါထီၣ်ပှၤကိးဂၤ, ပှၤလၢအဘူးအယံၤ တမ့ၢ်ထဲလၢတဲလၢနဟံၣ်ဖိဃီဖိ, ပှၤလၢအိၣ်ဘူးဒီးနၤအဘူးအယံၤကိးဂၤဒဲး ဆၢကတီၢ်ခဲအံၤပထံၣ်ဘၣ်လီၤ. တၢ်ကီတၢ်ခဲလၢတၢ်ဆူးအၢဆါသီအံၤ, ပလဲၤတၢ်လီၢ်တတုၤ ပကလဲၤဟ့ၣ်ဂံၢ်ဟ့ၣ်ဘါ, ပကလဲၤန့ၢ်ပကျဲတန့ၢ်ဘၣ်. ဘၣ်ဆၣ်သနာ်က့ ခီဖျိလၢကလံၤကျါ ပထံၣ်လီၤဘၣ်ပသး, ပှၤအိၣ်လၢထံအံၤကီၢ်အံၤ, ထံဂၤကီၢ်ဂၤ, ထံလီၢ်ကီၢ်ပူၤ ပထံၣ်လီၤသးသ့အဒန့ၣ်န့ၣ် ပဟ့ၣ်ဂံၢ်ဘါလိာ်သး, အဃိပှၤလၢအဘူးအယံၤ, တၢ်သးဝံၣ် ပှၤကွဲးဒၣ်လၢပူၤကွံာ်အနံၣ်သ့ၣ်တဖၣ်အနံၣ် ဘၣ်ဆၣ်တနံၤညါအံၤ မ့ၢ်တၢ်တမံၤဃီ, သၢဆၢတဆၢဒီးအကတၢၢ်တဆၢတဲ ဂၢၢ်ဂၢၢ်ကျၢၤကျၢၤလၢတၢ်ခံးတၢ်နၤ, ဖဲဒၣ်အလီၢ်စၢ်နဲၣ်ယကျဲ, ထဲမ့ၢ်နၢ်ဟူကလုာ်မုၢ်ကိးယၤ, ဖဲန့ၣ်ယလဲၤယဝဲၤ, အဝဲန့ၣ်ဒုး လၢပဂီၢ်န့ၣ် မ့ၢ်တၢ်လၢ အမၤဂၢၢ်မၤကျၢၤပသးလီၤ. မုၢ်ကၢၢ်ပအဲၣ်ဒိးဆဲးလၢလၢ တၢ်ကပီၤအကျါမးဧၢ, ဘၣ်ဆၣ်သနာ်က့ တၢ်ခံးတၢ်နၤအဆၢကတီၢ် အိၣ်ဝဲလၢပဂီၢ်န့ၣ် ပသးဒ့ဒီအလီၢ်တအိၣ်, ပကဘၣ်လဲၤခီဖျိ တကတီၢ်တကတီၢ်ဒုးကအိၣ်ဝဲဒၣ်. ဘၣ်ဆၣ်ဖဲဒၣ်အလီၢ်စၢ်နဲၣ်ယကျဲ, ထဲမ့ၢ်နၢ်ဟူကလုာ်မုၢ်ကိးယၤ, ဖဲန့ၣ်ယလဲၤယဝဲၤ အဝဲအံၤန့ၣ် မ့ၢ်ဝဲဒၣ် ကစၢ်အကလုၢ်, ပမ့ၢ်နၢ်ဟူအတၢ်ကိး, ပမ့ၢ်လဲၤန့ၣ် ပလဲၤအီၤ ဂၢၢ်ဂၢၢ်ကျၢၤကျၢၤသ့, ဂၢၢ်ဂၢၢ်ကျၢၤကျၢၤထဲသိးဆၣ်တဖၣ် လၢအကပီၤလၢမူခိၣ်ထး ကြၢးဒီးကစၢ်လၢအဲၣ်က့ၤယၤ, ဂၢၢ်ဂၢၢ်ကျၢၤကျၢၤ. တၢ်သးဝံၣ်တနံၤညါအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ဟ့ၣ်ဝဲတၢ်လၢပတၢ်အိၣ်မူ, ပအိၣ်မူလၢအပူၤကွံာ်မ့ၢ်ဂ့ၤ, ပကလဲၤဆူညါအဂီၢ်မ့ၢ်ဂ့ၤ, ပကလဲၤဂၢၢ်ဂၢၢ်ကျၢၤကျၢၤဒၣ်လၢ ကစၢ်ယွၤလၢ အိၣ်ဒီးတၢ်အၢၣ်လီၤတီတဂၤလီၤ. အဃိဒီးတၢ်နီၤဖးတၢဖိလၢ ပကဆိကမိၣ်န့ၣ် ဟံးဃာ်ယွၤအတၢ်အၢၣ်လီၤ လံာ်စီဆှံ အလီၢ်လံၤပူၤ, ပကထံၣ်ဘၣ်ယွၤအတၢ်အၢၣ်လီၤ အိၣ်လီၤတံၢ်လီၤဆဲးလၢပှၤနီၢ်တဂၤနီၢ်တဂၤအဂီၢ်. အဝဲဒုး စးထီၣ်လၢစီၤနိအၤ, ပိာ်ထွဲထီၣ်ခံစီၤအၤဘြၤဟၣ်, စီၤအၤဘြၤဟၣ်ဒီးဆူမဲာ်ညါပှၤအံၣ်စရ့လးဖိသ့ၣ်တဖၣ်အဂီၢ်, ကစၢ်ယွၤအတၢ်အၢၣ်လီၤအီလီၤအိၣ်. အဃိဒီးဖဲယဲၢ်မိၤၡ့အဆၢဒိၣ် 31 အဆၢဖိ 6 လၢလံာ်စီဆှံလၢ ပကဟံးန့ၢ်သကိးတၢ်ဂံၢ်တၢ်ဘါ, ဖဲန့ၣ်န့ၣ် လံာ်စီဆှံဒုးမ့ၢ်ဝဲဒၣ်ပာ်ဆူၣ်သုသး, ဒီးတံးထီၣ်တက့ၢ်, ဘၣ်ယိၣ်တၢ်တဂ့ၤ, ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ဖဲလံာ်စီဆှံတဆၢအံၤန့ၣ် တတဲပှၤနီၢ်တဂၤနီၢ်တဂၤ, ဘၣ်ဆၣ်သနာ်က့အဝဲအံၤန့ၣ်ဒုး မ့ၢ်ဝဲဒၣ်စီၤမိၤၡ့ အတၢ်တဲဝဲဆူ စီၤယိၤၡူ, ဘၣ်ဆၣ်သနာ်က့ဖဲန့ၣ် ပာ်ဆူၣ်, တတဲစီၤယိၤၡူလၢပာ်ဆူၣ်နသး, ပာ်ဆူၣ်သုသး, တတဲပှၤတဂၤ, တဲဝဲ ပှၤယွၤအပှၤဂီၢ်မုၢ် ပှၤအံၣ်စရ့လးဖိခဲလၢာ်. အဃိဒီးပာ်ဆူၣ်သုသး, လံာ်စီဆှံအံၤ ဖဲလၢစီၤယိၤၡူ ကဖီၣ်ထီၣ်တၢ်ဖံးတၢ်မၤ အဝဲသ့ၣ်ညါဝဲ ပှၤအံၣ်စရ့လးဖိသ့ၣ်တဖၣ်အဂ့ၢ်လီၤတံၢ်လီၤဆဲး, တၢ်လၢပှၤအံၣ်စရ့လးဖိန့ၣ် အခိၣ်ကိးနၢ်ကိး, မုၢ်မဆါတနံၤကလီဂာ်ဒ်သိးပှၤမး ဒီးသ့ၣ်ညါဝဲအဃိန့ၣ် ကဘၣ်ဖံးထီၣ်ပီၣ်ထီၣ်တၢ်ဖံးတၢ်မၤ လၢအဂီၢ်န့ၣ် တၢ်ကီတၢ်ခဲ, ဘၣ်ဆၣ်သနာ်က့ လံာ်စီဆှံလၢ စီၤမိၤၡ့အတၢ်ကတိၤလၢ အစံးဘၣ်အီၤ, တတဲဝဲပာ်ဆူၣ်နသး ပာ်ဆူၣ်သုသး, ဒီးတံးထီၣ်တက့ၢ်. ဘၣ်ယိၣ်တၢ်တဂ့ၤ, ဒီးပျံၤအီၤတဂ့ၤ, တဘၣ်ပျံၤနဒုၣ်နဒါသ့ၣ်တဖၣ်နီတစဲးတဂ့ၤ. ဒီးခဲအံၤစ့ၢ်ကီး အဝဲပဒုၣ်ပဒါအိၣ်န့ၣ် ပတဲလၢ COVID-19 ကလဲၤဆူညါထဲလဲၣ်, ပှၤထိၣ်ဒွးတယာ်တသ့ဘၣ်. ဆူညါတနံၤယၤ, ဆူညါခံနံၤယၤ, သၢနံၤယၤ, ကသံၣ်ဒီတဒၢပၢၢ်ထီၣ်, လီၤတံၢ်ယၤ, တလီၤတံၢ်ယၤ, ပှၤဆဲးဘူးဧါ တဘူးဧါ, နဆဲးဝံၤဒီတဒၢနၤထဲလဲၣ်, တသ့ၣ်ညါဘၣ်. ပကလဲၤတၢ်, ပကလဲၤတၢ်. ကစၢ်ယွၤအတၢ်အၢၣ်လီၤန့ၣ် တၢ်လၢအဖျါလၢခိသ့ၣ်တဖၣ်န့ၣ် ဟ့ၣ်တၢ်အၢၣ်လီၤအီလီၤတသ့ဘၣ်. ထဲကစၢ်ယွၤလၢပစူၢ်က့ၤနာ်က့ၤအီၤတဂၤ, အဝဲဒၣ်တဲဝဲဒၣ်အပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်အသိးတနံၤညါအံၤ, တဲပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. ပကထံၣ်ဘၣ် လၢစီၤပီလူး အတၢ်တဲဘၣ်ပှၤကလၤတံဖိသ့ၣ်တဖၣ်စ့ၢ်ကီး, ပထံၣ်အီၤသ့, ဘၣ်မနုၤန့ၣ် ဖဲကလၤတံအဆၢဒိၣ် 3 အဆၢဖိ 15 ဒီး 16 မ့ၢ်နီၤ, 15 ဒီး 16 န့ၣ် တဲဝဲလီၤတံၢ်လီၤဆဲးလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယကတိၤတၢ်ဒ်ပှၤကညီအသိး, မ့ၢ်ပှၤကညီအတၢ်အၢၣ်လီၤအီလီၤဘၣ်ဆၣ်ဒီး, မ့ၢ်ဘၣ်တၢ်မၤကျၢၤအီၤဒီး, ပှၤတမၤဟးဂီၤဘၣ်မ့ၢ်ဂ့ၤ, တမၤအါထီၣ်မ့ၢ်ဂ့ၤနီတဂၤဘၣ်. ဒီးတၢ်စံးပာ်တဖၣ်န့ၣ် မ့ၢ်တၢ်စံးဘၣ်စီၤအၤဘြၤဟၣ်ဒီးအချံအသၣ်လီၤ. တၢ်တစံးဘၣ်အချံအသၣ်တဖၣ် ဒ်အဘၣ်ဃးဒီးပှၤအါအသိးဘၣ်. မ့ၢ်ဒ်အဘၣ်ဃးဒီးပှၤတဂၤဃီအသိး, ဒီးစံးနချံနသၣ် ဒ်ပစံးတၢ်အသိးခရံာ်လီၤ. ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် ပသ့ၣ်ညါ ပတၢ်စူၢ်တၢ်နာ် ပလဲၤခီၣ်တဃာ်ဖဲလဲၣ်, ပတၢ်ဟဲလီၤစၢၤလီၤသွဲၣ် ဒိးသန့ၤထီၣ်အသးဒ်လဲၣ်. တမ့ၢ်လၢပတဲလၢဖံးလၢညၣ် သွံၣ်လၢထံဘၣ်. လၢနီၢ်သး ပတၢ်ဟဲလီၤစၢၤလီၤသွဲၣ် မ့ၢ်တၢ်တမံၤဃီလီၤ. အဃိန့ၣ်စီၤအၤဘြၤဟၣ်အတၢ်အိၣ်မူ အဝဲဒၣ်စ့ၢ်ကီးအိၣ်ဒီး တၢ်အၢၣ်လီၤအီလီၤလၢယွၤလီၤတံၢ်လီၤဆဲး ကစၢ်ယွၤမၢအဟးထီၣ်လၢအတၢ်အိၣ်တၢ်ဆိးလီၤ. ကလဲၤဆူလဲၣ်, တၢ်လီၢ်တထံၣ်ဘူးနီတဘျီ, တသ့ၣ်ညါနီတဘျီဘၣ်. အဝဲစ့ၢ်ကီး မုၢ်မဆါတနံၤညါအံၤ ပလီၤဂာ်ဒီးစီၤအၤဘြၤဟၣ်လီၤ. စီၤအၤဘြၤဟၣ် ပမ့ၢ်တဲဘံၣ်ဘဲၣ်ဒီးနာ်တၢ်တမ့ၢ်ဘၣ်. အဝဲဒၣ်အတၢ်နာ်လၢကစၢ်ယွၤအပူၤလီၤတံၢ်လီၤဆဲးလီၤ. ဘၣ်သ့ၣ်သ့ၣ် တၢ်ကမၤအသးဒီးအီၤ, ကစၢ်ယွၤဟ့ၣ်အီၤတၢ်အၢၣ်လီၤအီလီၤသ့ၣ်တဖၣ်, ပမ့ၢ်ကွၢ်လၢပမ့ၢ်ပှၤဟီၣ်ခိၣ်ဖိအတၢ်ဆိကမိၣ် ကဲထီၣ်မးတသ့. ဘၣ်ဆၣ်သနာ်က့ အဝဲဒၣ်အတၢ်နာ် ဂၢၢ်ကျၢၤဝဲ, ဂၢၢ်ကျၢၤဝဲအဃိဒီး ဒ်ကစၢ်ယွၤဟ့ၣ်အီၤအသိး, ဒီးမုၢ်မဆါတနံၤစ့ၢ်ကီး ပဝဲသ့ၣ်တဖၣ်စ့ၢ်ကီး ဒ်ပမ့ၢ်ခရံာ်အစၢၤအသွဲၣ် ပတၢ်အၢၣ်လီၤစ့ၢ်ကီး ခီဖျိလၢခရံာ်တဂၤအဃိဒီး ယွၤအတၢ်အၢၣ်လီၤလၢပှဲၤဝဲသ့, ဒီးပဝဲကိးဒံကိးနီၢ်ဂၤဒဲးစ့ၢ်ကီး ကစၢ်ယွၤအတၢ်အၢၣ်လီၤသ့ၣ်တဖၣ်လီၤ. အဃိဒီး ပသးဒ့ဒီအလီၢ်တအိၣ်ဘၣ်. ကစၢ်ယွၤအတၢ်အၢၣ်လီၤအီလီၤလၢလံာ်စီဆှံပူၤသ့ၣ်တဖၣ် အဆၢသ့ၣ်တဖၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ် တနံၤညါအံၤ လၢပတၢ်အိၣ်မူပူၤ ပကဟံးဃာ် စီၤယိၤၡူ, ဖဲယိၤၡူအဆၢဒိၣ် 10 အဆၢဖိ 25, ဒီးစီၤယိၤၡူစံးဘၣ်အီၤ, ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ, ဒီးပာ်ဆူၣ်သုသး, ဒီးတံးထီၣ်တက့ၢ်. အဂ့ၢ်ဒ်အံၤ, ယွၤကမၤသုဒုၣ်သုဒါလၢ သုဒုးသုဒီးအီၤခဲလၢာ်န့ၣ် ဒ်န့ၣ်အသိးလီၤ. အဝဲန့ၣ်တဲဝဲဒၣ် ပှၤလၢအကလဲၤဒုးတၢ်ဒီးအီၤသ့ၣ်တဖၣ်, စီၤယိၤၡူမ့ၢ် သုးခိၣ်တဂၤအသိးဒီးအသုးဖိသ့ၣ်တဖၣ် တဲဝဲမုၢ်ကပတဲလၢ စီၤမိၤၡ့အမူဒါအိၣ်, ဒိးန့ၢ်ယွၤအတၢ်အၢၣ်လီၤ, ဒီးတဲဝဲဒၣ်ဆူ စီၤယိၤၡူ, စီၤယိၤၡူစ့ၢ်ကီးတဲဝဲဒၣ်ဆူ အသုးဖိသ့ၣ်တဖၣ်, ဒီးမုၢ်မဆါတနံၤညါအံၤ ဝဲလၢအမ့ၢ်ယွၤအဖိသ့ၣ်တဖၣ် ပမူပဒါအိၣ် ပကဘၣ်တဲဆူပဖိပလံၤစိၤတစိၤဘၣ်တစိၤ, အဝဲတၢ်ကတိၤအဝဲအံၤန့ၣ် မ့ၢ်လီၤတံၢ်လီၤဆဲးလီၤ. အဃိဒီး ယွၤအတၢ်အၢၣ်လီၤ ပကဟံးဃာ် ဒီးပကစိာ်ခီတက့ၢ်. တၢ်နီၤဖးခံ, ပကလဲၤဆူညါ, မုၢ်ကပဟံးဃာ်ယွၤအတၢ်အၢၣ်လီၤဒီးပဘၣ်လဲၤဆူညါလီၤ. ပှၤလၢအအိၣ်မူသ့ၣ်တဖၣ်အဂီၢ်န့ၣ် ကဘၣ်လဲၤဆူညါသပှၢ်ကတၢၢ်လီၤ. ပှၤတနီၤနီၤဒုးဘၣ်အိၣ်တ့ၢ်ဝဲဒၣ်လၢ နံၣ်လၢ 2020 အပူၤလီၤ. ဒီးပဝဲလၢမ့ၢ်ပှၤမူသ့ၣ်တဖၣ် ပကလဲၤတၢ် အဃိဒီး အလီၢ်အိၣ်လၢပကလဲၤတၢ်သနာ်က့ ပပျံၤခဲအံၤစ့ၢ်ကီး ပပျံၤအီၤလီၤ. တၢ်ဆူးတၢ်ဆါအဃၣ် အိၣ်လၢပပူၤဧါ, ပတဲတဘၣ်ဘၣ်. တမ့ၢ်လၢ ပှၤလၢအအိၣ်မးပလဲ ထီၣ်ဘူၣ်ပသးမး တၢ်ဆါအံၤဘၣ်ဂၤသ့ဘၣ်. အိၣ်လၢပအိၣ်သ့, ဘၣ်ဂၤဆူပှၤဂၤသ့, ပှၤဂၤမ့ၢ်အိၣ်ဘၣ်ဂၤပှၤသ့. ဘၣ်ဆၣ်သနာ်က့ ကစၢ်ယွၤအတၢ်အၢၣ်လီၤအီလီၤလၢပှဲၤဝဲလီၤ. ပကသ့ၣ်ညါလီၤ တၢ်ဆါအံၤ ပပျံၤ တၢ်ဘၣ်ယိၣ်ဘၣ်ဘီ, ကစၢ်အတၢ်လီၢ်အိၣ် သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. ဖဲယိၤဟၣ်အဆၢဒိၣ် 14 အဆၢဖိ 1 စံးဝဲလီၤ. ပကလဲၤဆူညါပတၢ်အိၣ်မူအကါဒိၣ်မ့ၢ်ဝဲလၢ တၢ်သူၣ်မံသးမုာ် တၢ်သူၣ်ခုသးခုလီၤ. ပှၤကိးဂၤဒဲး မုၢ်လၢ်ဆၢထံၣ်ဝဲလၢ တၢ်ဆၢကတီၢ်လၢကဟဲန့ၣ် ပကဒိးန့ၢ်ဘၣ်တၢ်သူၣ်ခုသးခု ပဃုကျဲအကလုာ်ကလုာ်. ဘၣ်ဆၣ်သနာ်က့ စီၤပၤ George ယဲၢ်ဂၤတဂၤအဝဲဒၣ် အတၢ်ကွဲးဖျါတခါန့ၣ် တၢ်သူၣ်ခုသးခုန့ၣ် တမ့ၢ်တၢ်လၢ နအဲၣ်ဒိးမၤဒီး နမၤဘၣ်န့ၣ်ဘၣ်. မ့မ့ၢ်မ့ၢ်တၢ်လၢနကဘၣ်မၤအီၤတဖၣ် ကျဲးစၢးမၤလိနသးဒ်သိး နမၤကကဲတက့ၢ်. တၢ်သူၣ်ခုသးခုန့ၣ် ပမၤအီၤမး ပကဘၣ်ကျဲးစၢးမၤဟီ, ဘၣ်ကျဲးစၢးမၤ. ဒီး Parsi အ philosopher တဂၤတဲဝဲ, ဟီၣ်ခိၣ်ဒီဘ့ၣ်ညါဃုတၢ်သူၣ်ခုသးခုလီၤ. မ့မ့ၢ်ကစၢ်ခရံာ်သိၣ်လိပှၤလၢ ပတဘၣ်ကိၢ်ဂီၤတၢ် နီတမံၤလၢနီၢ်ခိအဂီၢ်ဒီး သးသမူအဂီၢ်ဘၣ်လီၤ. အဝဲန့ၣ် ကစၢ်ယွၤအတၢ်အၢၣ်လီၤအီလီၤအိၣ်လၢပကလဲၤ ပဝဲလၢမ့ၢ်ပှၤစူၢ်က့ၤနာ် ပကလဲၤဆူညါတၢ်အဂီၢ် ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤသ့ၣ်တဖၣ်အဃိ ပလဲၤဆူညါဘူး. ပကလဲၤဆူညါအဂီၢ် ကစၢ်ယွၤန့ၣ်အိၣ်ဒီး အတၢ်အၢၣ်လီၤအီလီၤလၢနီၢ်ခိ လၢ physical အဂီၢ်မ့ၢ်ဂ့ၤ, လၢနီၢ်သး spiritual အဂီၢ်မ့ၢ်ဂ့ၤအိၣ်ဝဲ. ဒီးပကထံၣ်ဘၣ်လၢနီၢ်ခိ, လံာ်မးသဲအဆၢဒိၣ် 6 အဆၢဖိ 24 တုၤလၢ 34 ပဝဲကိးဂၤဒဲးပသ့ၣ်ညါ, ကစၢ်ယွၤ အတၢ်အၢၣ်လီၤအီလီၤ ခီဖျိလၢကစၢ်ခရံာ်သိၣ်လိပှၤလၢ တၢ်အီၣ်တၢ်အီအဂီၢ်မ့ၢ်ဂ့ၤ, တၢ်ကူတၢ်သိးအဂီၢ်မ့ၢ်ဂ့ၤ, တၢ်လၢကိးနံၤဒဲးလၢပဝဲပှၤလၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဘၣ်ကိၢ်ဘၣ်ဂီၤဘၣ်. အဝဲသိၣ်လိပှၤခီဖျိလၢထိၣ်ဖိလံၣ်ဖိလၢအယူၢ်လၢတၢ်ဖးဖီ, တလီၤတဲာ်သံကလီနီတဘ့ၣ်, အဘုဖီအီၤတအိၣ်, ဘၣ်ဆၣ်အီၣ်ကုၢ်အီပှဲၤဝဲ. အဃိဒီးပၢ်ယွၤအိၣ်လၢမူခိၣ်လုၢ်အီၣ်လုၢ်အီအဝဲသ့ၣ် ပသ့ၣ်ညါ, ပဘၣ်ယိၣ်ဘၣ်ဆၣ် ပမၤတၢ်တသ့နီတမံၤဘၣ်. ထီဘိပတဲ, ပဘၣ်ယိၣ်ဘၣ်ဆၣ် ပထုးထီထီၣ်ပယူၢ်တပျၢ်တသ့ဘၣ်. တၢ်ခဲလၢာ်အိၣ်ဒၣ်လၢယွၤအစုပူၤ, သနာ်က့ တၢ်သ့ၣ်တဖၣ်ကကဲထီၣ်အဂီၢ်ကျဲထဲတမံၤ, ဖဲမးသဲအဆၢဒိၣ် 6 အဆၢဖိ 33, ဃုဆိယွၤအဘီအမုၢ်တက့ၢ်. မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. အဝဲန့ၣ်လၢနီၢ်ခိ, လၢနီၢ်သးတခီ, ဖဲယိၤဟၣ်အဆၢဒိၣ် 14 အဆၢဖိ 2 ဒီး 4 တၢ်အၢၣ်လီၤအလီၢ်လၢယပၢ်အဟံၣ်န့ၣ်အိၣ်အါပူၤလီၤ. မ့တမ့ၢ်ဘၣ်ဒီးယစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤဆူသုအိၣ်လီၤ. ယကဟံးက့ၤသုဆူ ယကစၢ်ဒၣ်ယဲအိၣ်, ဒီးဖဲယအိၣ်အလီၢ်န့ၣ် သုကအိၣ်ဖဲန့ၣ်စ့ၢ်ကီးလီၤ. ဒီးဖဲယလဲၤန့ၣ် သုသ့ၣ်ညါ, ဒီးကျဲန့ၣ်သုသ့ၣ်ညါလီၤ. အဝဲပမ့ၢ်တဲဒီး ပဝဲပှၤခရံာ်ဖိ ပအိၣ်မူန့ၣ် ပအိၣ်မူ ပသ့ၣ်ညါခရံာ်, ပတၢ်အိၣ်မူအကတၢၢ် ပကဘၣ်က့ၤဒၣ်ဆူခရံာ်အအိၣ်လီၤ. ပမူထီဘိတဘိယူၢ်ဃီလၢဟီၣ်ခိၣ် တန့ၢ်စ့ၢ်ကီးဘၣ်. ပကျဲလၢခံကတၢၢ်န့ၣ် မ့ၢ်ဒၣ်တၢ်မူအထူအယိာ် ပဟံၣ်လၢထးအဃိဒီး လၢဟီၣ်ခိၣ်မ့ၢ်ဂ့ၤ, လၢမူခိၣ်မ့ၢ်ဂ့ၤ, ကစၢ်ယွၤန့ၣ် ကတဲာ်ကတီၤဃာ် အိၣ်ဒီးအတၢ်အၢၣ်လီၤအီလီၤ ကတဲာ်ကတီၤန့ၢ်ပှၤတၢ် ပသ့ၣ်ညါနၢ်ပၢၢ်လၢပအိၣ်မူလၢဟီၣ်ခိၣ် မ့ၢ်ဒၣ်တၢ်တစိၢ်တလီၢ်လီၤ. ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် ပကဘၣ်က့ၤအိၣ်လၢ ပဟံၣ်လၢထးလီၤ. ကစၢ်ခရံာ်ကတဲာ်ကတီၤန့ၢ်တၢ်လၢပဂီၢ်လီၤ. ဘၣ်ဆၣ်ဖဲပအိၣ်မူလၢဟီၣ်ခိၣ် ပကလဲၤကျဲဆူညါအဂီၢ်န့ၣ် ပကန့ၢ်တၢ်သူၣ်မံသးမုာ် ပကသ့ၣ်ညါတၢ်အဂီၢ်န့ၣ် အကါဒိၣ်လီၤ. အဃိဒီးအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢတၢ်ဂ့ၢ်ဖိနွံခါ, တၢန့ၣ် တုၤပဘၣ်တၢ်သးတံၢ်တၢ်ဆိကမိၣ်ထီၣ်ယွၤအဘျုး ပဝဲကိးဂၤဒဲး တဘျီတခီၣ်ပဆိကမိၣ် ပတၢ်သးတံၢ်တၢ်ဖိသ့ၣ်တဖၣ်အိၣ်မးန့ၣ် ပတၢ်သးတံၢ်တၢ်ဆိကမိၣ်ထီၣ်က့ၤယွၤအဘျုး, ပမ့ၢ်ဆိကမိၣ်ထီၣ်က့ၤယွၤအဘျုး တၢ်သးတံၢ်တၢ်န့ၣ် ကလီၤမၢ်ကွံာ်ဝဲ. ခံခါတခါန့ၣ် တဘၣ်ဆိကမိၣ်တၢ်လၢ အမၤဆံးလီၤစှၤလီၤနတၢ်အိၣ်မူ တၢ်သးကါ, တၢ်သူၣ်ဒိၣ်သးဖျိး ကမၤဘၣ်ဒိဆါက့ၤပှၤတဂ့ၤ. တဘျီတခီၣ် ခဲအံၤပဘၣ်အိၣ်ဒၣ်လၢဟံၣ်, ပတဟးထီၣ်ဘၣ်, ပတလဲၤက့ၤဖံးမၤဘၣ်, ပတဃုဘၣ်ကျိၣ်စ့ဘၣ်. တဘျီတခီၣ် တၢ်လၢပဆိကမိၣ်မ့ၢ်နီၤ တၢ်သးတမုာ် တၢ်သူၣ်ဘၣ်ဒိသးဘၣ်ဒိ ပမၤတသ့ဒ်သိးပှၤ, ပှၤမၤသ့ဝဲပမၤတသ့ဧၢ, တဘၣ်ဆိကမိၣ်တဂ့ၤ. သုမ်တမၤဆံးလီၤစှၤလီၤ နတၢ်အိၣ်မူ ပတၢ်အိၣ်မူတဂ့ၤ. ကမၤဘၣ်ဒိဆါက့ၤပှၤ, ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤ, မ်သုပတဘၣ်ဆိကမိၣ်တၢ်ဒ်တဂ့ၤ. သၢခါတခါ, တဘၣ်မုၢ်လၢ်လၢပှၤကစံးထီၣ်ပတြၢၤနၤ, ကစံးဘျုးနၤ တဂ့ၤ, ပမ့ၢ်မၤဘၣ်တၢ်ဘျုးန့ၣ် မ်ပကသးခုတခီ, တဘျီတခီၣ်တၢ်လၢပမၤ, တဘၣ်မုၢ်လၢ်လၢ ဟါ နမၤတၢ်ဂ့ၤတဘီ, ပှၤကပတြၢၤနၤ, ပထံပကီၢ်ပသ့ၣ်ညါမးဧၢ, ဆၢကတီၢ်ခဲအံၤပဒိၣ်ပပှၢ် ဂုာ်ကျဲးစၢး ဘၣ်ဆၣ်သနာ်က့ ကိးနံၤဒဲးဃၣ်ဃၣ် ပထံၣ်တၢ်ဆိၣ်ဝဲန့ၣ်, တၢ်ပာ်ဒ့ၣ်ပာ်ကမၣ်ဖဲန့ၣ်, မၤဂ့ၤတၢ်မၤန့ၣ် ဆိကမိၣ်ထဲတၢ်သ့ၣ်တဖၣ်, အဃိတဘၣ်မုၢ်လၢ်လၢပှၤကစံးထီၣ်ပတြၢၤနၤဒီးပှၤကစံးဘျုးနၤတဂ့ၤ. လွံၢ်မံၤတမံၤ, သ့ၣ်နီၣ်နီၣ်ဂံၢ်ထီၣ်တၢ်ဘျုးတၢ်ဖှိၣ်လၢအဘၣ်ပှၤ, ပှၤကပာ်ကွံာ်တၢ်လီၤတူာ်လီၤကာ်ခဲလၢာ်, ပဝဲကိးဂၤဒဲးပအဲၣ်ဒိးမၤလၢမၤပှဲၤတၢ်မး, တၢ်လီၤတူာ်လီၤကာ်အိၣ် ဘၣ်ဆၣ်သနာ်က့န့ၣ် ပှၤကပာ်ကွံာ် မ်သုပတစိာ်ခီဒံး. ယဲၢ်, တဘၣ်ဆၢလီၤဂာ်ဒီးပှၤဂၤတဂ့ၤ. ပမ့ၢ်တထီၣ်ဘး ပသးကဘၣ်တံာ်တာ်, အိၣ်မူဒ်နအိၣ်မူအခီၣ်ထံးအသိးတက့ၢ်. ဘၣ်မနုၤဃိ ယဘၣ်တဲဒ်လဲၣ်, ဆၢကတီၢ်ခဲအံၤ စးထီၣ်လၢ COVID-19 ကဲလီၤတဘျီ, ပဘၣ်ဃုကျဲလၢ ပကမၤ တၢ်ဖံးတၢ်မၤသ့ၣ်တဖၣ်, တၢ်ရဲၣ်တၢ်ကျဲၤသ့ၣ်တဖၣ်, တၢ်အိၣ်ဖှိၣ်ရိဖှိၣ်သ့ၣ်တဖၣ်, လၢ Zoom ပမၤတသ့နၤ, တၢ်ကီတၢ်ခဲ, တၢ်ကိၢ်တၢ်ဂီၤ, မ့ၣ်အူအီၤတဟဲဟဲ, တၢ်အီၣ်ကိၢ်စးထီၣ်လၢလါမးကလၢာ်အဆၢဒီး တၢ်ကိၢ်တၢ်ဂီၤလီၤ. ဟါ, ယမၤတဘၣ်, ပှၤမ့ၢ်ပှၤမၤဘၣ်. အဃိဒီးတဘၣ်ဆၢလီၤဂာ်ဒီးပှၤဂၤတဂ့ၤ. ပမ့ၢ်တထီၣ်ဘး ပသးကဘၣ်တံာ်တာ်, အိၣ်မူဒ်နအိၣ်မူသ့. ဘၣ်ဆၣ်သနာ်က့တမ့ၢ်လၢ ယအဲၣ်ဒိးတဲလၢ အိၣ်မူလၢကၢၢ်ကျူတဂ့ၤဘၣ်. တၢ်လၢပမၤအီၤသ့ပကဂုာ်ကျဲးစၢး, ဘၣ်ဆၣ်သနာ်က့ကစၢ်ယွၤအဘျုး, ပမၤတသ့သနာ်က့ ပဟ့ၣ်ဂံၢ်ဘါလိာ်သကိးသး, နမၤတသ့ဧါ, တဲပျးလီၤကၢ်အသး, အဝဲအံၤန့ၣ် မ့ၢ်တၢ်ဘျုးတၢ်ဆိၣ်ဂ့ၤလီၤ. ဃု, ဖဲပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ဒုးကဲထီၣ်အီၤလၢတၢ်ဆိၣ်ဂ့ၤလၢနဂီၢ်, ပဘၣ်လဲၤခီဖျိပဘၣ်ကွၢ်ဆၢၣ်မဲာ်ဘၣ်ဆၣ်သနာ်က့ ဒုးကဲထီၣ်လၢတၢ်ဆိၣ်ဂ့ၤ. အကတၢၢ်တခါ, မၤတၢ်လၢပှၤဂၤအဂီၢ်ဖဲပမၤသ့အသိး, အဂ့ၢ်ဒ်အံၤ, ပမၤတၢ်လၢပှၤအဂီၢ်န့ၣ် ကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်. ဘၣ်သ့ၣ်သ့ၣ်, ပဝဲဆိကမိၣ်လၢ ပကမၤတၢ်လၢပဂီၢ်, တမ့ၢ်ဘၣ်. မၤလၢပှၤဂၤအဂီၢ်, နမ့ၢ်မၤလၢပှၤဂၤနဂီၢ်န့ၣ်, တၢ်ဘျုးတၢ်ဖှိၣ်န့ၣ် ကဲထီၣ်ဒၣ်အသးလီၤ. ပကလဲၤတၢ်ဆူညါအဂီၢ် ပမ့ၢ်စူၢ်က့ၤနာ်က့ၤယွၤ, ဒီးနီၢ်ခိအဂီၢ်, နီၢ်သးအဂီၢ်, ပကအိၣ်အလီၢ်တအိၣ်ဘၣ်. ပမ့ၢ်ဟံးဃာ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်, ပကအိၣ်အလီၢ်တအိၣ်ဘၣ်. ဒ်သိးဒီး ပတၢ်အိၣ်မူ မုၢ်ကၢၢ်သ့ၣ်တဖၣ် ကကဲထီၣ်လိၤထီၣ် ကျဲအိၣ်, ဖံလံးပံး 4 အဆၢဒိၣ် 4 အဆၢဖိ 6, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ်, ဘိးဘၣ်သ့ၣ်ညါယွၤလၢ သုတၢ်အဲၣ်ဒိးတဖၣ်န့ၣ်တက့ၢ်. မုၢ်ကၢၢ်တၢ်သ့ၣ်တဖၣ် ပမ့ၢ်ဘိးဘၣ်သ့ၣ်ညါယွၤ လၢတၢ်ထုကဖၣ်တၢ်စံးဘျုးစံးဖှိၣ်န့ၣ်, ကစၢ်ယွၤကမၤလၢပှဲၤန့ၢ်ပှၤသပှၢ်ကတၢၢ်လီၤ. အဃိဒီး ဖဲလံာ်လီၣ်ဖျါအဆၢဒိၣ် 21 1 ဟ့ၣ်ပှၤတၢ်ဆိကမိၣ်လၢအသီ, ခဲအံၤပ 2020 ကလၢာ်လီၤ, အိၣ်တ့ၢ်ဒၣ်စှၤသီလီၤ, စှၤနၣ်ရံၣ်လီၤ. ပကလဲၤဆူညါ 2021 ပတၢ်မၤတထံၣ်ဘူးနီတဘျီဘၣ်. အဃိဒီး စီၤယိၤဟၣ်တဲဝဲ, ဒီးယထံၣ်မူခိၣ်အသီ, ဒီးဟီၣ်ခိၣ်အသီလီၤ. အဂ့ၢ်ဒ်အံၤ, မူခိၣ်လၢအခီၣ်ထံး, ဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ဒီးပီၣ်လဲၣ်တအိၣ်လၢၤဘၣ်. အဝဲအံၤမ့ၢ်တၢ်လၢ ပကလဲၤ 2021 နံၣ်အဂီၢ်, မုၢ်ကၢၢ်တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဘၣ်သ့ၣ်သ့ၣ်ကအိၣ် ဘၣ်ဆၣ်သနာ်က့ တၢ်အသီ တၢ်အသီ, တၢ်အသီစံးတၢ်န့ၣ် တဘျီတခီၣ်ဒီး တၢ်အသီသ့ၣ်တဖၣ်အံၤန့ၣ် ပှၤကညီမၤအဃိဒီး ကဲထီၣ်တၢ်လၢ အတသူၣ်မံသးမုာ် တၢ်တသူၣ်ခုသးခု ဘၣ်သ့ၣ်သ့ၣ်သ့ဝဲ, ဘၣ်ဆၣ်သနာ်က့ ပကထံၣ်တၢ်အသီသပှၢ်ကတၢၢ်လီၤ. ပကထံၣ်ဘၣ်တၢ်အသီအဂီၢ် တၢ်လၢအပူၤကွံာ်သ့ၣ်တဖၣ်ဒုး ပကဘၣ်ပာ်တ့ၢ်ကွံာ်, တၢ်လၢပကၠီၤဃာ်အီၤတန့ၢ်သ့ၣ်တဖၣ်ဒုး ပကဘၣ်တ့ၢ်လီၤကွံာ်ဒီး ကဟးဂီၤဝဲအဂီၢ်လီၤ. တၢ်လၢပကၠီၤသ့ ယွၤအတၢ်အၢၣ်လီၤ, တၢ်အၢၣ်လီၤလီၤ. အဃိဒီးတၢ်ကတိၤလၢခံ ပကလဲၤတၢ်လၢ တၢ်အိၣ်မူဆူညါအဂီၢ်, ပကဘၣ်ဟံးဃာ်ဒၣ်ယွၤအတၢ်အၢၣ်လီၤအီလီၤ. လံာ်ယိၤၡူအဆၢဒိၣ် 1 အပူၤစံးတၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. စီၤယိၤၡူ ကစၢ်ယွၤအၢၣ်လီၤအီလီၤအီၤ လီၤတံၢ်လီၤဆဲးလီၤ. အကတၢၢ်လၢလံာ်စီဆှံတဆၢအံၤမး, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤန့ၣ် တဲဝဲနီၢ်တဂၤနီၢ်တဂၤ, တဲဝဲဒၣ်ပဝဲကိးဒံကိးနီၢ်ဂၤဒဲး နီၢ်တဂၤဘၣ်တဂၤအဂီၢ်လီၤ. ဖဲမုၢ်ကၢၢ်လၢပှၤအါဂၤအဂီၢ်သု, ဘၣ်ဆၣ်သနာ်က့ခဲအံၤနၤ, အဃိဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပတၢ်အိၣ်မူ ပကလဲၤတၢ်ဟံးဃာ် ယွၤအတၢ်အၢၣ်လီၤ. နလဲၤတၢ်ခါ လဲၤဂၢၢ်ဂၢၢ်ကျၢၤကျၢၤ, တဘၣ်ကဒံကဒါတ့ၢ်, လဲၤဂၢၢ်ဂၢၢ်ကျၢၤကျၢၤ, ဒ်တၢ်ခီၣ်ထံးအိၣ်လၢနၤအသိး, လဲၤတၢ်လၢ ပတၢ်အိၣ်မူ ပကထံၣ်ဘၣ်ပှၤလၢခိၣ်ဃၢၤ, လီၤဃံၤဝံၤဆၢထၢၣ်အီၤ, တဘၣ်သပ့ၤသူၣ်သပ့ၤသး, ဒီးလဲၤကပာ်အီၤတဂ့ၤ. လဲၤလၢတၢ်ကပီၤအကျါ, နမ့ၢ်လဲၤဒၣ်လၢတၢ်ခံးတၢ်နၤအကျါဒၣ်လဲာ်, ကစၢ်ယွၤ ကအိၣ်ဒီးနၤ, ကလဲၤတၢ်ဒီးနၤ ထဲတမံၤ, ဟံးဃာ်ယွၤအတၢ်အၢၣ်လီၤ, ဒီးလဲၤတၢ်ဂၢၢ်ဂၢၢ်ကျၢၤကျၢၤတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး. ပဃ့ဘါထုကဖၣ်. အိၣ်လၢမူခိၣ်တၢ်အဲၣ်ပၢ်ယွၤဧၢ, သးအံၤပှဲၤမးတၢ်စံးဘျုးစံးဖှိၣ်လၢကစၢ်ဆိၣ်ဂ့ၤဆၢခီဖျိဘၣ်ပဝဲသ့ၣ်တဖၣ် 2020 နံၣ် ဒီးတနံၣ် ပလဲၤခီဖျိဘၣ်ဝဲ တလါဘၣ်တလါ ပှဲၤဒီးကစၢ်အဘျုးအဃိ စံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးတလါအံၤစ့ၢ်ကီး ပတူၢ်ဃီၤဘၣ်ကဒီးဆူ လါကတၢၢ် ဒ်န့ၣ်အသိးနွံကတၢၢ်အဃိ စံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်တလါအံၤမ့ၢ်ဝဲခရံာ်အိၣ်ဖျဲၣ်အလါအသိး ခရံာ်အိၣ်ဖျဲၣ်အတၢ်ဃူတၢ်ဖိး တၢ်သူၣ်ခုသးခုသ့ၣ်တဖၣ် ဟဲစိာ်လၢပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးအီၤမၤစၢၤဘၣ်န့ၣ်တက့ၢ်. န့ၣ်အသိးကစၢ်ဧၢ, ကစၢ်ဆိၣ်ဂ့ၤဆၢခီဖျိပဝဲသ့ၣ်တဖၣ် ဒီးတနံၣ် ဒ်ခ့ခါတၢ်ဆၢကတီၢ်တၢ်အိၣ်သး COVID-19 တဘျီဘျီဘၣ်ကွၢ်ဆၢၣ်မဲာ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသနာ်က့ နအိၣ်ဒီးပှၤလီၤ. နဆိၣ်ဂ့ၤဆၢခီဖျိပှၤလီၤ. အဃိစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးကစၢ်ဧၢ, ပအဲၣ်ဒိးဃ့ထီၣ်တၢ် ပအဲၣ်ဒိးဃ့ထီၣ်တၢ်လၢနၤ လၢ 2021 နံၣ်တီၢ်ပူၤစ့ၢ်ကီး ကစၢ်ကအိၣ်ဒီးပဝဲသ့ၣ်တဖၣ် ပနၢ်ပမုၢ်လၢ်လီၤ. နကအိၣ်ဒီးပှၤလီၤ. ပတၢ်လဲၤခီဖျိသ့ၣ်တဖၣ် ပတသ့ၣ်ညါဘၣ်. ကမ့ၢ်ကီခဲမ့ၢ်ဂ့ၤ, မ့ၢ်တၢ်မူးမ့ၢ်ဂ့ၤ, ကစၢ်ကအိၣ်ဒီးပဝဲသ့ၣ်တဖၣ်, ကစၢ်ကလၢကတၢ်ဒီးပဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤမၤစၢၤဘၣ်ဒ်ပဝဲလၢ ထံကီၢ်ပဒိၣ်ပပှၢ်သ့ၣ်တဖၣ်လၢအိၣ်ဒီးတၢ်ကတဲာ်ကတီၤလၢတၢ်သုးကျဲၤလၢ COVID-19 စ့ၢ်ကီး ကစၢ်ကအိၣ်ဒီးအဝဲသ့ၣ် ကစၢ်ကလၢကတၢ်ဒီးအဝဲသ့ၣ် ကစၢ်ကဟ့ၣ်ဘၣ်အီၤ တၢ်ထံၣ်စိအသီထီသ့ၣ်တဖၣ်လၢအဝဲသ့ၣ်တၢ်သုးတၢ်ကျဲၤသ့ၣ်တဖၣ်အပူၤအီၤမၤစၢၤဘၣ်န့ၣ်တက့ၢ်. တၢ်ဆါအံၤစ့ၢ်ကီး ကဟါမၢ်ကွံာ်အဆိချ့လၢ ဟီၣ်ခိၣ်ဒီဖျၢၣ်အပူၤစ့ၢ်ကီးအီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဘါထုကဖၣ်ဒ် ကသံၣ်ကသရၣ်သရၣ်မုၣ်သ့ၣ်တဖၣ်, ဒ်န့ၣ်အသိးပှၤလၢအမၤတၢ်လၢ တၢ်ဆူးတၢ်ဆါသ့ၣ်တဖၣ်, ပှၤလၢသုးကျဲၤမၤတၢ်သ့ၣ်တဖၣ်ကိးဂၤဒဲးစ့ၢ်ကီး ကစၢ်ကအိၣ်ဒီးအဝဲသ့ၣ် ကစၢ်ကလၢကတၢ်ဒီးအဝဲသ့ၣ်န့ၣ်တက့ၢ်. ကစၢ်ကဟ့ၣ်ဘၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးအဝဲသ့ၣ်ပၢဘါဒိၣ်မးန့ၣ်လီၤ. အဃိဒီးကစၢ်ဧၢ, တၢ်လၢဂံၢ်ဘါလၢအလဲၢ်သ့ၣ်တဖၣ် ကစၢ်ကဟ့ၣ်က့ၤ ဃုာ်ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးအီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပအဲၣ်ဒိးဃ့ထီၣ်တၢ်လၢပဝဲပှၤကညီဘျၢထံ ခဝ့ၡၢၣ်, ခဝ့ၡၢၣ်ခိၣ်နၢ်ကိးဂၤဒဲး, ဒ်န့ၣ်အသိးခဝ့ၡၢၣ်ဝဲၤကျိၤ အိၣ်ဒီး 14 ကျိၤ, ဒီးခိၣ် ပှၤနဲၣ်တၢ်သ့ၣ်တဖၣ်, ဒီးပှၤမၤသကိးတၢ်ကိးဂၤဒဲးစ့ၢ်ကီး ကပှဲၤဒီးတၢ်အိၣ်ဆူၣ်အိၣ်ချ့လၢပှဲၤမၤစၢၤဘၣ်န့ၣ်တက့ၢ်. ဝဲၤကျိၤတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ခဝ့ၡၢၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ပကမၤဘၣ်ဒ်လၢကစၢ်ယွၤအလၤကပီၤပူၤ ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤမၤစၢၤဘၣ်ဒ် အိၣ်ဒီးပဝဲပှၤကညီဘျၢထံခဝ့ၡၢၣ် ကီၢ်ဘ့ၣ် 20 ကီၢ်ခိၣ်ကီၢ်နၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တုၤဃီၤဆူခဝ့ၡၢၣ်ဖိလံၤပျဲၢ်ဘီၣ်ကိးဂၤဒဲး ကပှဲၤဒီးတၢ်အိၣ်ဆူၣ်အိၣ်ချ့လၢပှဲၤမၤစၢၤဘၣ်န့ၣ်တက့ၢ်. ကပူၤဒုၣ်ပူၤဒါ ဒ်န့ၣ်အသိးကမၤန့ၢ်အီၣ်ကဲစ့ၢ်ကီးအီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ကပူၤဖျဲးမးဒီး တၢ်ကီတၢ်ခဲကျုၤကျုၤမျိုးမျိုးစ့ၢ်ကီးအီၤမၤစၢၤဘၣ်န့ၣ်တက့ၢ်. ခရံာ်အိၣ်ဖျဲၣ်အတၢ်သူၣ်ခုသးခု တၢ်ဃူတၢ်ဖိးသ့ၣ်တဖၣ် ကလူလီၤဘၣ်လၢအဝဲသ့ၣ်အဂီၢ်စ့ၢ်ကီးအီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ကီၢ်ဘ့ၣ် 20 ကီၢ်ခိၣ်ကီၢ်နၢ်သ့ၣ်တဖၣ် အဝဲသ့ၣ်တၢ်သုးတၢ်ကျဲၤသ့ၣ်တဖၣ်လၢ တၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီး ကစၢ်ကအိၣ်ဒီးအဝဲသ့ၣ် ကစၢ်ကလဲၤတၢ်ဒီးအဝဲသ့ၣ်န့ၣ်တက့ၢ်. ဒ်န့ၣ်အသိးအဝဲသ့ၣ်တၢ်ကတဲာ်ကတီၤသ့ၣ်တဖၣ်အပူၤစ့ၢ်ကီး ကစၢ်ကအိၣ်ဒီးအဝဲသ့ၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ခဝ့ၡၢၣ်ဖိလံၤပျဲၢ်ဘီၣ်ကိးဂၤဒဲး တဂၤဘၣ်တဂၤကပှဲၤဒီး တၢ်အဲၣ်တၢ်ကွံ ကမၤန့ၢ်အီၤကဲစ့ၢ်ကီးအမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပတၢ်ဃ့သ့ၣ်တဖၣ်တလဲတပှဲၤဘၣ်. နထံၣ်နသ့ၣ်ညါလီၤ ဆိၣ်ဂ့ၤဒီးမၤစၢၤဒ်စၢ်တၢ်ဘၣ်အသးအသိး လၢခရံာ်မုၢ်ပူၤဖှ့ထီၣ်နၤလီၤတၢ်အဲၣ်ပၢ်ယွၤဧၢ, အၤမ့ၣ်.